တၢ်လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ, ယဆိကမိၣ်သးလၢယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤ ဘၣ်ဆၣ်နာ်က့ဒီး ယထံၣ်န့ၢ်တၢ်ကစီၣ်တခါ လၢယိၤတၢ်ကစီၣ် post လီၤဒၣ်ဖဲအပူၤကွံာ်တနၣ်ရံၣ်ဘျဲၣ်ဘျဲၣ်အံၤလီၤ. အဃိသတးန့ၣ်ဒီး ယဆိကမိၣ်သးလၢယကဒုးသ့ၣ်ညါဆိတံၤသကိးသ့ၣ်တဖၣ်လၢတၢ်ကစီၣ်တခါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Manager Online နီၤ, ကွဲးလီၤဝဲဒၣ်ဖဲ 12 3 2022 တၢ်ဆၢကတီၢ်ဖဲမုၢ်ကၢၤအံၤလီၤ. မုၢ်နၤခီ 9 နၣ်ရံၣ် 42 ပနံးနီၤ, အအံၤန့ၣ် အဝဲဒၣ်နၣ်ရံၣ် 10 15 ပနံး ဘၣ်တတုၤနီၢ်ဆိတနၣ်ရံၣ်တဝၢ်ဒံးဘၣ်. တၢ်ကစီၣ်န့ၣ် ကွဲးလီၤဝဲဒၣ်ခိၣ်တီလၢယိၤကျိာ် တဲဝဲဒၣ် พรมแดนตากระอุซ้ำ พม่าเสริมกำลังพลถล่มกะเหรี่ยง KNU อีก ระเบิดหลุดวิถีตกฝั่งไทยบึ้มสนั่น တဲဝဲဒၣ်လၢခါခါအံၤန့ၣ် လၢယိၤကီၢ်နီၤ ဒီးပယီၤအကီၢ်ဆၢန့ၣ် တၢ်ဟဲပြူထီၣ်ကဒီးတပျၢ်ကဒီးလံ. ခီဖျိလၢတဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဆှၢဃီၤဝဲဒၣ်အသုးနီၤ ဟဲဝဲဒၣ်လၢသုးက့ဃုဟီၣ်ကဝီၤအတၢ်ပၢ ဟဲခးလီၤဝဲဒၣ် ကညီသုးပာ်ဖှိၣ်သ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ်အကျိချံန့ၣ်ဒီး ဟဲလီၤတဲာ်ဝဲဒၣ်လၢယိၤကီၢ်တဖျၢၣ်ကဒီးန့ၣ်လီၤ. ယိၤအတၢ်ကစီၣ်န့ၣ် ကွဲးဝဲဒၣ်လၢ ถล่มกะเหรี่ยง KNU ဘၣ်ဆၣ်နာ်က့ဒီး ယတ translate လိၤလိၤဘၣ်. ဘၣ်မနုၤအဃိသတးလဲၣ် တၢ်ဒုးတဘျီညါအံၤနီၤ လၢပကညီတကပၤန့ၣ် ပၣ်ယကိးအဝဲဒၣ်လၢကညီသုးပာ်ဖှိၣ်လီၤ. ဘၣ်မနုၤအဃိသတးလဲၣ် ပၣ်ဒီး KNDO ပၣ်ဒီး အဝဲဒၣ်သုးခိၣ်ကၠီၤသဲး ပၣ်ဒီး PDF ပၣ်စ့ၢ်ကီးဒီးအဝဲဒၣ် သုးက့ဃုအသုးဒ့တဒ့ခံဒ့နီၤ လၢတၢ်ဒုးတဘျီညါအံၤ အဃိသတးဒီးန့ၣ်ဒီး ယကကိးလၢအဝဲသုးပာ်ဖှိၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်နီၤ အဃိသတးန့ၣ် ကွဲးကဒီးဝဲဒၣ်ဒ်အံၤလၢယိၤကျိာ် တဲဝဲဒၣ် ตาก ชายแดนไทยพม่าร้อนระอุอีกรอบ หลังทหารพม่าเปิดฉากระดมยิงอาวุธหนักใส่กองกำลังกะเหรี่ยง KNU หลายระลอก ระเบิดไม่ทราบฝ่ายลอยตกฝั่งไทย เสียงบึ้มดังสนั่นทั่วบ้านแม่กลเกณฑ์ ล่าสุดกองทัพพม่าเสริมกำลังพลเข้าพื้นที่ปะทะเพิ่มอีก တဲဝဲဒၣ်လၢယိၤဒီးပယီၤအကီၢ်ဆၢလၢတၢ်အကီၢ်ရ့ၣ်ပူၤန့ၣ် တၢ်ဒုးသ့ၣ်တဖၣ်န့ၣ် ဟဲဆူၣ်ထီၣ်ကဒါတဘျီကဒီး တဲဝဲ ခီဖျိလၢပယီၤသုးသ့ၣ်တဖၣ်န့ၣ် ခးဃီၤဝဲဒၣ်ကျိလၢအဃၢသ့ၣ်တဖၣ်န့ၣ် အါအါဂီၢ်ဂီၢ် လၢကညီသုးပာ်ဖှိၣ်သ့ၣ်တဖၣ်န့ၣ် အအိၣ်တဘျုးဘျီညါလၢတနံၤညါအတီၢ်ပူၤ ဒီးကျိချံအါဖျၢၣ်န့ၣ် ဟဲလီၤတဲာ်ဝဲဒၣ်လၢယိၤကီၢ်တဖျၢၣ် အဃိသတးဒီးန့ၣ် တယာ်တဘၣ်ဘၣ် တဲဝဲဒၣ်ကျိချံတဖျၢၣ်န့ၣ် မ့ၢ်အကဲဖဲလဲၣ်တကပၤလဲၣ်အတၢ် ပယီၤတၢ် ကညီတၢ် လီၤတဲာ်ဝဲဒၣ်လၢသဝီကိးဝဲဒၣ်လၢယိၤကီၢ်တကပၤန့ၣ် မဲၣ်ကိၣ်က့ၣ် သီၣ်မါသထြုးသထြီန့ၣ်လီၤ. ဝံၤဘျီန့ၣ် လၢပယီၤသုးတကပၤဃီန့ၣ် ဆှၢအါထီၣ်ဝဲဒၣ်အသုးလၢတၢ်ဒုးကဲထီၣ်အလီၢ်န့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်ဒ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်တနံၤညါအံၤ 12 3 2022 တၢ်ဒုးတၢ်ယၤ တၢ်ဒုးတၢ်ယၤအကစီၣ်သ့ၣ်တဖၣ်န့ၣ် ကဲထီၣ်ကဒီးဝဲဒၣ်လၢပယီၤဒီးကညီသုးပာ်ဖှိၣ်သ့ၣ်တဖၣ်အဘၢၣ်စၢၤ ဖဲထံဆၢကီၢ်ဆၢ ယိၤဒီးပယီၤအကီၢ်ဆၢ ဝံၤဘျီန့ၣ်ဒီး တဲဝဲဒၣ်လၢလိၤလီၤဝဲဒၣ်အသးဒီးမဲၣ်ဆီးအဝ့ၢ် တၢ်အကီၢ်ရ့ၣ်အတၢ်ပၢ ဟဲသဘံၣ်သဘုၣ်ထီၣ်ကဒီးဝဲဒၣ်တဘျီကဒီးန့ၣ်လီၤ. အခီပညီန့ၣ် တၢ်ဒုးန့ၣ် ကလီၤကယၤဝဲဒၣ်တတီၤဖိလံ ဘၣ်ဆၣ်နာ်က့ဒီးတနံၤညါအံၤ ဟဲပြူထီၣ်ကဒါတပျၢ်ကဒီးလံန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်လၢယိၤကျိာ် တဲဝဲ ทั้งสองฝ่ายได้ยิงปะทะกันหลายระลอกตลอดทั้งวัน กระทั่งช่วงหัวค่ำมีการเปิดปฏิบัติการสู้รบกันหนักหน่วง တဲဝဲဒၣ်လၢတနံၤညါအံၤန့ၣ် ဒီတနံၤအတီၢ်ပူၤန့ၣ် တၢ်ဒုးန့ၣ် ကဲထီၣ်ဝဲဒၣ်စဲးပြဲးစဲးပြဲး ခးလိာ်သးပြဲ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 းလၢတဘျုးဘျီ တဲဝဲဒၣ် ဘၣ်ဆၣ်သနာ်က့ဖဲတၢ်ခံးလီၤအံၤလီၤ တဲဝဲ ဆဲးထူလီၤဝဲဒၣ်သးထံၣ်န့ၣ် လၢကျိဖးဒိၣ်သ့ၣ်တဖၣ်န့ၣ် သီၣ်မၤခံခူၣ်ဘးလီၤကလာ်န့ၣ်လီၤ. အဝဲန့ၣ်ယိၤတၢ်ကစီၣ်တဲဝဲဒၣ်ဒ်န့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤအကစီၣ်တခါအံၤန့ၣ် တဘျီဘျီန့ၣ် မ့ၢ်တဲလိၤ အဝဲဒၣ် တၢ်တကွဲးဘၣ်ယသးတမျိုးယနၤ, ယမ့ၢ်သံကွၢ်ခိၣ်နၢ်တကပၤန့ၣ် ပှၤတဟ့ၣ်ယၤတၢ်ကစီၣ်ဘၣ် မ့ၢ်ပှၤစံးဆၢယၤတဘူၣ်ဘၣ်အဃိ ဘၣ်ဘျီဘျီန့ၣ် ထးခိၣ်သးဂ့ၤဒိၣ်မး တၢ်မ့ၢ်တၢ်ယတဘၣ်သးတဲတၢ်ဘၣ်. အဃိသတးဒီးန့ၣ် မၤတဘၣ်ဘၣ် တၢ်ပှၤဒုးသ့ၣ်ညါပှၤ ပှၤတဲဖျါထီၣ်တသ့ဘၣ်ဒီး okay တဘၣ်တၢ်နီတမံၤဘၣ်, ပတမၢဆူၣ်ဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, လၢယိၤတၢ်ကစီၣ်န့ၣ်ဒီး ဘၣ်တဘၣ်နုၤတဲတဘၣ်ဘၣ်, တၢ်လၢကညီတပၤတဟ့ၣ်ပှၤတၢ်ကစီၣ်ဘၣ်ဒီး ပဘၣ်တပျ့ၤကဒါလၢယိၤအတၢ်ကစီၣ်လီၤ. အနီၢ်ကီၢ်န့ၣ် ပကတဲတ့ၢ်မးလၢတၢ် သီၣ်တၢ်သဲဒ်အံၤတၢ်ဒုးန့ၣ် ယံာ်လၢအလါလံ. အဃိသတးဒီးန့ၣ် ယဆိကမိၣ်သးလၢလီၤလီၤဆီဆီ ပှၤကတိၤတၢ်ပၢ ပှၤဟ့ၣ်တၢ်ကစီၣ်န့ၣ် ကဘၣ်အိၣ်တဂၤ ယဆိကမိၣ်သးမ့ၢ်သ့န့ၣ် ကဘၣ်ပာ်ဖျါထီၣ်ဝဲဒၣ်ဒုးသ့ၣ်ညါ တၢ်အိၣ်သးသ့ၣ်တဖၣ်န့ၣ် တၢ်တနံၤညါအံၤ မၤသးဒ်လဲၣ်. မ့တမ့ၢ်ဘၣ်ခီ 2 သီတဘျီဧါ 3 သီတဘျီဧါ ကဘၣ်အိၣ်မးနီၤ. ယဆိကမိၣ်သးအနီၢ်ကီၢ်န့ၣ် ကမ့ၢ်တၢ်လၢအဂ့ၤ ဒ်သိးဒီးသုးက့ယဲၢ် ပှၤကတိၤတၢ်ပၢန့ၣ် ပာ်ဖျါထီၣ်ဝဲဒၣ်တၢ်ကစီၣ်ထီဘိလီၤ. တၢ်ဂ့ၢ်တၢ်ကျိၤမ့ၢ်ကဲထီၣ်န့ၣ် အဃိသတးဒီး လၢတၢ်ဒုးသုးပာ်ဖှိၣ်ဖဲဖဲအံၤ သနာ်က့န့ၣ် ယဆိကမိၣ်သးမ့ၢ်သ့ဘၣ်ဖုးန့ၣ် ယဆိကမိၣ်သးလၢကဘၣ်အိၣ်စ့ၢ်ကီးဒီး ပှၤလၢကဘၣ်ဟ့ၣ်တၢ်ကစီၣ်ဒ်အံၤ 2 သီတဘျီ 3 သီတဘျီတဂၤစ့ၢ်ကီး ကဘၣ်မ့ၢ်သုးပာ်ဖှိၣ်သ့ၣ်တဖၣ်န့ၣ် ဃုထၢထီၣ်ပှၤတဂၤ ကဘၣ် report ထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ယဆိကမိၣ်သးလၢပှၤထံဖိကီၢ်ဖိန့ၣ် ဘၣ်သးသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. တဲညီလိၤလိၤ တဲန့ၢ်ခဲလၢ အဝဲဒၣ် ပပှၤကညီကမျၢၢ်သ့ၣ်တဖၣ်အဂီၢ်လီၤ. တဲညီလိၤလိၤဒ်န့ၣ်န့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ လၢယိၤကျိာ်တဲဝဲဒၣ် โดยมีรายงานว่า กองทหารกองพันเคลื่อนที่เร็ว 560 บก. ควบคุมที่ 12 กองทัพเมียนมาหลายชุด ปฏิบัติการระดมยิงเครื่องยิงลูกระเบิดวิถีโค้ง หรือปืน ค.120 တဲဝဲဒၣ်လၢပယီၤသုးနီၣ်ဂံၢ် ယဲၢ် ဃု ဝး ခီၣ်ချ့သုးသ့ၣ်တဖၣ် တဘျုးဖုညါတဲဝဲဒၣ် ပယီၤသုးသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးလၢတၢ်ဃူတၢ်ဖိးန့ၣ် ကဲလီၤဝဲဒၣ် ပဝဲဒၣ်ပှၤကညီသုးပာ်ဖှိၣ်သ့ၣ်တဖၣ်အကျါဒီးကျိ 120 မမ န့ၣ် ထုးမးထုး ထုးမးထုး ခးဝဲဒၣ်ဒီးမီထးတခါက့ၤ ကျိဖုၣ်တခါက့ၤ ကျိထီတခါက့ၤ ခးလီၤဝဲဒၣ်လၢသုးပာ်ဖှိၣ်ပဝဲဒၣ်သ့ၣ်တဖၣ်အအိၣ်အံၤန့ၣ် သုးပာ်ဖှိၣ်အတၢ်လီၢ်န့ၣ် တဲဝဲဒၣ်ခးဝဲဒၣ် တၢ်လီၢ်န့ၣ်အိၣ်ဝဲဒၣ်လၢ ဖလူဆံး ဖလူနီၢ် ယိၤတဲဝဲဒၣ်ဖလူဖိဝံသးစူၤ ပှၤကညီကိးဝဲဒၣ်လၢဖလူဖိအတၢ်လီၢ်န့ၣ်လီၤ. တဲဝဲဒၣ်တၢ်လီၢ်ဝဲန့ၣ်ဒီး အိၣ်တခီတဝၢ်လီၤဝဲဒၣ်သးဒီးမဲၢ်ကိက့ လၢယိၤကီၢ်တကပၤန့ၣ်လီၤ. ပယီၤသုးန့ၣ် ခးဝဲဒၣ်တၢ်လီၢ်တတီၤန့ၣ်လီၤ. ခီပညီယဆိကမိၣ်သးလၢကသ့ၣ်ညါဝဲဒၣ် ပပှၤကအိၣ်ဖဲန့ၣ်သ့ၣ်သ့ၣ်ဧါ. အဃိသတးဒီး ယဆိကမိၣ်သးလၢခးနာ်က့ တမ့ၢ်လၢဒုးကဲထီၣ်တၢ်ဟးဂီၤဂီၤထဲန့ၣ်တဘၣ် ဘၣ်မတၤဒ်လဲၣ် ပတအိၣ်ခိးလီၤအခိၣ် ပတအိၣ်ခိးသဂၢၢ်လီၤခိၣ်ဘၣ် ပဆီတလဲလီၢ်ကွ့ၢ်ကွ့ၢ်လီၤ. အဃိသတးဒီးန့ၣ် ယဆိကမိၣ်သးလၢ တမ့ၢ်လၢအတူၢ်ခံပူၤကဘၣ်ပအ့ၣ်ဘၣ်ယၢၤ ယဆိကမိၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်ကျိခးလိာ်သးန့ၣ်ဒီး သီၣ်မးကျိန့ၣ် ကလုာ်ကလုာ်မျိုးမျိုးလီၤ. ယိၤကွဲးတၢ်ကစီၣ်တဲဝဲ โดยเสียงปืนนานาชนิด จากการยิงปะทะกันใกล้แนวชายแดนพม่า အဃိသတးဒီးအိၣ်အမျိုးမျိုးလီၤ. ကျိသ့ၣ်တဖၣ်ခးလိာ်သးန့ၣ် လၢယိၤဒီးပယီၤကီၢ်ဆၢ တဲဝဲဒၣ်အဆၢန့ၣ် အိၣ်ဒၣ်တၢ်ထဲသူမှဲကျိဖိတဘိန့ၣ်လီၤ. ကျိန့ၣ်သီၣ်မးတုၤဝဲဒၣ်လၢယိၤကီၢ်သဝီပူၤထံထံဆးဆးကိးဖျၢၣ်ဒဲးလီၤ တဲဝဲဒၣ် လၢတၢ်ခးလိာ်သးအါထံအမီအကျါန့ၣ် တဲဝဲဒၣ်ကျိဖးဒိၣ်ချံတဖျၢၣ်ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ သီၣ်မးတထြုးမဲၢ်ကိက့သဝီပူၤန့ၣ်လီၤ. အဃိသတးဒီးန့ၣ် တယာ်တဘၣ်ဘၣ် တဲဝဲဒၣ်မ့ၢ်ကျိချံတဖျၢၣ်အံၤ မ့ၢ်ပှၤကညီတၢ် မ့ၢ်ပယီၤတၢ် မ့မ့ၢ်ယဲလီၤတံၢ်လီၤ ယတတဲလၢပှၤကညီတၢ်ဘၣ် ယတဲလၢပယီၤတၢ်လီၤ. ပဝဲဒၣ်ပခးကီးကဒါကန့ၣ် ပာ်တၢ်သူဝဲခးကီးယါအံၤပာ်ဒုး ဆိကမိၣ်သး နကျိနခးအကဟဲက့ၤကဒါက့ၤလီၢ်ခံလဲၤသးတသ့ဘၣ် ယဆိကမိၣ်ဒ်န့ၣ် ကမ့ၢ်ပယီၤကျိလီၤ. ဟဲလီၤတဲာ်ဝဲဒၣ်လၢမဲၢ်ကိက့သဝီပူၤတဖျၢၣ်န့ၣ်လီၤ. မ့မ့ၢ်လၢယိၤ ပှၤဘံၣ်ဘၢသ့ၣ်တဖၣ်န့ၣ် အဝဲဒၣ်ခးဒုးပလီၢ်ဝဲဒၣ်ကျိအခုၣ်န့ၣ်တထံၣ် တမ့ၢ်ကျိလၢအဒုးကဲထီၣ်တၢ်ဟးဂူာ်ဟးဂီၤဘၣ်ပှၤကညီသံတမ့ၢ်ဘၣ်, အိၣ်ဒၣ်ကျိခးထီၣ်ဝဲဒၣ်ခုၣ်ထီၣ် ဒုးဟ့ၣ်ပလီၢ်ဝဲဒၣ်လၢန့ၣ်တကပၤ, အခီပညီလၢတၢ်ဒုးတၢ်ယၤအလီၢ်န့ၣ် လၢကကါအံၤန့ၣ် သုကျိချံဟဲလီၤတဲာ်လၢတဖျၢၣ်လံအီၤ. မ့မ့ၢ်လၢမဲၢ်ကိက့ပှၤသဝီဖိသ့ၣ်တဖၣ်န့ၣ်ဒီး လၢအိၣ်ဘူးဝဲဒၣ်ဒီးတၢ်ခးလိာ်သး အလီၢ်သ့ၣ်တဖၣ် သုဝဲသ့ၣ်တဖၣ်န့ၣ်ဒုး ခဲအံၤ ready ဃာ်သးလံ, လၢဝံထီၣ်ထၢၣ်ဝံထီၣ်မီၤဘၣ်တဘၣ်ဒီး ကဘၣ်ဖုးဒီးတဘျီကဒီးန့ၣ်လီၤ. ကဘၣ်လဲၤအိၣ်ဝဲဒၣ်လၢအဘူးအတံၢ်အဆွေမျိုး လၢအအိၣ်ဘူးဝဲဒၣ်ဖဲတၢ်လီၢ် area ဝဲန့ၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ်တနီၤနီၤန့ၣ်ဒုး တနီၤတမ့ၢ်ဘၣ်အါတၢ်တၢ်တက့ၢ် အိၣ်ဝဲဒၣ်လၢအကစၢ်ဒၢးကစၢ်လီၢ်ဒ်န့ၣ်လီၤ. မ့မ့ၢ်လၢပှၤလၢအပျံၤတၢ်ညီ ပှၤလၢအဖုးညီသ့ၣ်တဖၣ်န့ၣ်ဒုး ဝံထီၣ်ထၢၣ်ဝံထီၣ်မီၤထွဲးလံ တအိၣ်ဝဲဒၣ်လၢၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ် တဲဝဲဒၣ်ဒ်အံၤ လၢယိၤကျိာ်တဲဝဲ ล่าสุดยังมีรายงานด้วยว่ากองทัพเมียนมาได้จัดกำลังทหารจากฐานเลเนะจีกง พร้อมอาวุธครบมือ ได้เดินทางด้วยรถบรรทุกลำเลียงขนาดใหญ่จำนวน 12 คัน ออกจากฐานในจังหวัดเมียวดี တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢပယီၤသုးန့ၣ် လၢအသုးကလၢၤတၢ်လီၢ်ကိးဝဲဒၣ်လၢ เลเนะจีกง မ့ၢ်ပယီၤကိးဝဲဒ်လဲၣ်တဲတဘၣ်, ပယီၤကျိာ်ဒုးလီၤတံၢ်လံ ယကိးလီၤတလီၤတဲတဘၣ်ဘၣ်, ယိၤတၢ်ကစီၣ်ကွဲးဝဲဒၣ်ဒ်န့ၣ် ပယီၤသုးလၢသုးကလၢၤ เลเนะจีกง န့ၣ် ဃုာ်ဒီး အစုကဝဲၤသ့ၣ်တဖၣ်ပှဲၤထးကလးလၢအလီၢ်လီၤအခီပညီ ကျိမဲာ်ကဆံပှဲၤပှဲၤ ကျိချံပှဲၤပှဲၤနီၤ ကိးဂၤဒဲးအိၣ်ဒီးတၢ်စုကဝဲၤပှဲၤထးကလးန့ၣ် ဒိးထီၣ်ဝဲဒၣ်ကါဖးဒိၣ်န့ၣ် 12 ဘ့ၣ် ဟဲဝဲဒၣ်ဆူတၢ်လီၢ်နီၤ လၢဖလူဖိအတၢ်လီၢ် လၢလိၤလိာ်သးဒီး တမ့ၢ်လိၤလိာ်သးဘၣ် ဟဲဝဲဒၣ်ဆူတၢ်ခးလိာ်သးအလီၢ် ဖဲတယံာ်တမီၢ်ဘၣ်အံၤ အဖဲအပူၤကွံာ်န့ၣ်လီၤ. ကါတီတၢ်ဖးဒိၣ်တဲဝဲ รถบรรทุกลำเลียงขนาดใหญ่ တဘ့ၣ်န့ၣ် ပပာ်လီၤန့ၣ် ဒိးမ့ၢ်န့ၢ်ဘၣ်ဖုးအဂၤ 50 န့ၣ် အဘ့ၣ် 10 န့ၣ် အဂၤ 50 လံ. ယဆိကမိၣ်ဝံသးစူၤ တဘ့ၣ်အဂၤ 50 အဘ့ၣ် 10 န့ၣ် အဂၤ 500 ပပာ်လီၤကန့ၣ် အဃိသတးဒီး okay မ့ၢ်တတုၤဂၤ 500 ဘၣ်ဂ့ၤ ကမ့ၢ်ကါ 10 ဘျဲၣ်န့ၣ် ပှၤကညီ အဝဲပယီၤသုးအနီၣ်ဂံၢ်လၢအကယၤဒုးအိၣ်ဒၣ်ဃီလံ. ဟဲဝဲဒၣ်ဆူဖလူဖိအတၢ်လီၢ် လၢတၢ်ဒုးကဲထီၣ်သးအလီၢ်န့ၣ်လီၤ. အဃိသတးဒီးန့ၣ် မ့မ့ၢ်လၢယိၤအတၢ်ကစီၣ်န့ၣ် အဝဲတယာ်ဝဲဒၣ်လၢတၢ်ဒုးတနၤညါအံၤန့ၣ် ဘၣ်တဘၣ်တၢ်ဒုးဖးဒိၣ်ကကဲထီၣ်ဝဲဒၣ် ဖဲတယံာ်တမီၢ်ဘၣ်အံၤလီၤ. အခီပညီတနၤညါအတီၢ်ပူၤအံၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 9 နၣ်ရံၣ် ဖဲယတဲပၠးသုခဲခါအံၤန့ၣ် အနၣ်ရံၣ် 10 ဘျဲၣ် မုၢ်နၤခီ အဃိသတးဒီးန့ၣ် တယာ်ဝဲဒၣ်လၢတနၤညါအံၤ တယံာ်လၢၤဘၣ် တၢ်ကပြုၢ်ထီၣ်ဖးဒိၣ်တီတီလီၤ တဲဝဲဒၣ် တၢ်ဒုးဖးဒိၣ်န့ၣ် ကကဲထီၣ်ဝဲဒၣ်လီၤ. ယိၤကွဲးဝဲဒၣ်ဒ်အံၤ และอาจจะมีการสู้รบหนัก ยาวไปถึงเช้ามืดวันที่ 13 มกราคม 2565 ယိၤတၢ်ကစီၣ်တယာ်ဝဲဒၣ်လၢတၢ်ဒုးန့ၣ် ကကွံာ်လဲၤဘျးထီၣ်ဝဲဒၣ်တုၤလၢခဲဂီၤ ဂီၤနီၢ်ကုာ် 13 သီအဆၢကတီၢ်န့ၣ်လီၤ. အဝဲန့ၣ်ယိၤပှၤမၤတၢ်ကစီၣ်သ့ၣ်တဖၣ် နီၢ်ပဲာ်ထံနီၤဖးဝဲဒၣ်တယာ်ကွၢ်ဝဲဒၣ် နီၢ်လၢယိၤသုးတကပၤသနာ်က့တယာ်ဝဲဒၣ်ဒ်န့ၣ်စ့ၢ်ကီး တဲဝဲဒၣ်တနၤညါအံၤဒုး ဘၣ်ဒီတၢ်ဖးဒိၣ်ကကဲထီၣ်တီတီလီၤ. နီၢ်ခါခါအံၤဒုးစးထီၣ်လံ အခီပညီန့ၣ် နီၢ်ကကွံာ်လဲၤဘျးထီၣ်ဝဲဒၣ်သးန့ၣ် ဘၣ်တဘၣ်ကတုၤဝဲဒၣ်လၢခဲဂီၤမုၢ်ဂီၤခီန့ၣ်လီၤ. အဃိသတးဒီးန့ၣ် အဝဲန့ၣ်ဖဲယပာ်ဖျါထီၣ်ကျိၣ်စ့ အတၢ်ပာ်ဖျါဖဲအပူၤကွံာ်တဘျီလံ ယတဲကျိချံပှၤသၣ်အပှ့ၤလၢပဟးဃုန့ၢ်သ့ၣ်တဖၣ်န့ၣ် ပဟ့ၣ်လီၤသိၣ်ဒူလၢအခးပယီၤသ့ၣ်တဖၣ်အဂီၢ်လီၤ. အဝဲန့ၣ်ရှဲရှဲလီၤ. နီၢ်ဘၣ်မတၤဒုးဃိသးလဲၣ်န့ၣ် လၢယသ့ၣ်ညါန့ၣ် တမ့ၢ်လၢပှၤခးဒုၣ်ဒါ သုးက့ဃုခဲလၢာ်ဒီဘ့ၣ်တမ့ၢ်ဘၣ်. နီၢ်အိၣ်ဒၣ်တၢ်လၢသုးရ့ၣ်ဖိတရ့ၣ်ခံရ့ၣ်လီၤ သီၣ်ဘၣ်ယၤဒ်န့ၣ် နီၢ်အဂၤဖၣ်န့ၣ်ဒီးကဲဝဲဒၣ် DKBA လၢသုးခိၣ်ကၠီၤသဲၣ်တပၤ နီၢ်လၢ KNDO တပၤဒီး PDF တပၤလီၤ သုးပာ်ဖှိၣ်လီၤ. နီၢ်အဃိသတးဒီးန့ၣ် နီၢ်ကီၢ်ပမ့ၢ်ဟူးထီၣ်ဘၣ်ဖုးကိးဘ့ၣ်ဒဲးအံၤ ဆိကမိၣ်တမ့ၢ်လၢပယီၤန့ၣ် အကဟဲဝဲလီၤလၢသုးက့ဃုပူၤကဘူၣ်ဘၣ် လၢယတၢ်ဆိကမိၣ်န့ၣ် အဃိသတးဒီးန့ၣ် တၢ်ဃူတၢ်ဖိးတခါလိၣ်ဖးဒိၣ်ညါန့ၣ် တဲညီလိၤလိၤ နီၢ်လၢယနၢ်ဟူဘၣ်န့ၣ် အခးဖးမုၢ်န့ၣ်အခးလီၤ အတခးဘၣ်ဖးမုၢ်န့ၣ် အတခးဘၣ်လီၤ. တၢ်ဃိသတးဒီး တၢ်တကွဲးဘၣ်ယသးတမျိုးယံၤနီၢ် တဲအါဒီးတဲတသ့က့ဘၣ် တဲအါပှၤကနၣ်တမုာ်ဘၣ် တၢ်တခါအံၤတၢ်ကီဒိၣ်မး. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တနၤညါအံၤ နီၢ်လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ် ပကဘၣ်ခိးကွၢ် နီၢ်တၢ်အိၣ်သးလၢတနၤညါအံၤ မ့ၢ်တၢ်ကကဲထီၣ်သးဒ်သိးဒီး ဘၣ်တၢ်တယာ်ပာ်ဝဲဒၣ်န့ၣ်ဧါ. မ့ၢ်တကဲထီၣ်ဘၣ်ဒီး မ့ၢ်တၢ်လၢအဂ့ၤလီၤ. ဘၣ်မနုၤဃိသတးလဲၣ် တၢ်ဒုးတၢ်ယၤန့ၣ် ဒုးကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ခံကပၤလၢာ်န့ၣ်လီၤ. အဃိသတးဒီးန့ၣ် ပကဘၣ်ခိးကွၢ်န့ၣ်လီၤ. ပဟ့ၣ်ဂံၢ်ဟ့ၣ်ဘါ ပသုးမုၢ်သံၣ်ဘိ ပှၤလၢအဖီၣ်တၢ်စုကဝဲၤသုးပာ်ဖှိၣ်သ့ၣ်တဖၣ်ကိးဒံနီၢ်ဂၤဒဲး ပအဲၣ်ဘၣ်သုဒိၣ်မး ပဆီၣ်ထွဲသုလၢလၢပှဲၤပှဲၤန့ၣ်လီၤ. လၢသုတၢ်ဖံးတၢ်မၤသ့ၣ်တဖၣ်န့ၣ် အဃိသတးဒီး ပနာ်လၢတၢ်ထံတၢ်တီကစၢ် ယွၤလၢသုနာ်အီၤသ့ၣ်တဖၣ် ကဒုးပူၤဖျဲးသုဒီးတၢ်ကီတၢ်ခဲတၢ်လီၤပျံၤလီၤဖုး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ကိးဂၤဒဲးန့ၣ်တက့ၢ်. တနၤညါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.